တၢ်ဆိကတၢၢ်န့ၣ်နီၤ သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဆိၣ်ဂ့ၤပှၤမ့ၢ်နီၤ, ပာ်မူဒံးပှၤ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢ ပကမၤသကိးဘၣ်ဒံးအတၢ်ဖံးတၢ်မၤမ့ၢ်နီၤ. ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒံး ပပၢ်တၢ်အိၣ်ဖှိၣ်သရၣ်လီၤ, လၢဟ့ၣ်ပှၤတၢ်ခွဲးတၢ်ယာ်လၢမုၢ်ဂီၤကတီၢ်နၣ်ရံၣ်စ့ၢ်ကီးန့ၣ်လီၤ. မုၢ်ဂီၤကတီၢ်နၣ်ရံၣ်အံၤန့ၣ်နီၤ ပကမၤလိသကိးဝဲဒၣ်လံာ်စီဆှံဖိတဆၢ ဒ်ပမၤသရၣ်မုၣ်ဖးဖျါထီၣ်တ့ၢ်လံဝဲအသိးန့ၣ်လီၤ. ဒီးတၢ်ဂ့ၢ်ခိၣ်တီန့ၣ်နီၤ မ့ၢ်ဝဲဒၣ် ယွၤဃၣ်ဒူချၢအသးမ့ၢ်နီၤ. ယွၤဃၣ်ဒူချၢအသး, ပမ့ၢ်ကွၢ်ဝဲဒၣ် ဝံမံကၤမ့ၢ်နီၤ, ဝံမံကၤန့ၣ်နီၤ အဝဲမ့ၢ်ဝဲဒၣ်ဝံတဂၤလၢ မၤတၢ်တစိၤဃီဘၣ်ဃုာ်ဒီးဝံယၡါယၤမ့ၢ်နီၤ. ဖဲလၢဝံမံကၤမၤတၢ်အစိၤန့ၣ်နီၤ ပကထံၣ်ဘၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တဒိကနၣ်တၢ်ဘၣ်မ့ၢ်နီၤ, တဒိကနၣ်တၢ်ဘၣ်, ဒီးအဝဲသ့ၣ်တဖၣ်န့ၣ် လူၤဖဲသး လူၤဖဲသးမၤဖဲသးအဃိသတး, ဒီးတဒိကနၣ်ဝဲဒၣ်ကစၢ်ယွၤအကလုၢ်အဃိသတးန့ၣ် ကစၢ်ယွၤန့ၣ် ဃၣ်ဒူချၢကွံာ်အသးမ့ၢ်နီၤ, ကစၢ်ယွၤဃၣ်ဒူချၢအသးဒီး ဝံတဲဘၣ်, ဝံန့ၣ်ကဘၣ်တဲဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်မ့ၢ်နီၤ. ဖျါဝဲဒၣ်ဖဲ မံကၤအဆၢဒိၣ် 3 အဆၢဖိ 4 ဖဲန့ၣ်တဲဘၣ်ပှၤလၢ တနံၤတစုကိးထီၣ်ယွၤဘၣ်ဆၣ်ဒီးတစံးဆၢဘၣ်ဝဲဘၣ်, တၢ်လၢအကတီၢ်န့ၣ် ကပာ်တဒၢအမဲာ်ဒီးအီၤလၢအမၤတၢ်အၢအဃိန့ၣ်လီၤ. ပသ့ၣ်ညါဘၣ်လၢကစၢ်ယွၤန့ၣ် အဝဲအဲၣ်ဝဲဒၣ်အပှၤဃုထၢဖိတကလုာ်အံၤမ့ၢ်နီၤ, ဘၣ်ဆၣ်သနာ်က့န့ၣ် ပှၤဃုထၢဖိတကလုာ်အံၤန့ၣ် ပသ့ၣ်ညါဘၣ်လၢအဝဲသ့ၣ်တဖၣ်န့ၣ် တဒိကနၣ်တၢ်, ဒီးခီဖျိလၢအဝဲသ့ၣ်တဖၣ် လူၤဖဲသးမၤဖဲသးအဃိန့ၣ် ကစၢ်ယွၤန့ၣ် ဃၣ်ဒူချၢကွံာ်အသးဒီး ကစၢ်ယွၤလဲၤကပာ်က့ၤအဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ် ပသ့ၣ်ညါဘၣ်လၢဝံမံကၤတၢ်ကစီၣ်လၢ ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ်နီၤ မ့ၢ်စ့ၢ်ကီးတၢ်ဒုးပလီၢ်စ့ၢ်ကီးပှၤလၢမုၢ်မဆါတနံၤအံၤစ့ၢ်ကီးန့ၣ်လီၤ. အဃိန့ၣ် တၢ်အိၣ်မူ ပတၢ်အိၣ်မူလၢ ကထုးလီၤဖးပှၤဒီးကစၢ်ယွၤန့ၣ်နီၤ မ့ၢ်တၢ်မနုၤသ့ၣ်တဖၣ်လဲၣ်မ့ၢ်နီၤ, ဘၣ်မနုၤအဃိလၢ ကစၢ်ယွၤန့ၣ်ကဘၣ်ဃၣ်ဒူချၢအသးလဲၣ်မ့ၢ်နီၤ. အဃိန့ၣ် မုၢ်ဂီၤကတီၢ်နၣ်ရံၣ်န့ၣ်နီၤ ပကမၤလိသကိးဝဲဒၣ် တၢ်ဂ့ၢ်ဖိသၢဘီမ့ၢ်နီၤ. တၢတဘီန့ၣ် ခီဖျိလၢတၢ်ပာ်ထီၣ်ထီသးအဃိ ယွၤဃၣ်ဒူချၢသးမ့ၢ်နီၤ. ခီဖျိလၢတၢ်ပာ်ထီၣ်ထီသးအဃိ ယွၤဃၣ်ဒူချၢသး တၢ်လၢတၢ်ပာ်ထီၣ်ထီသးန့ၣ်နီၤ မ့ၢ်ဝဲဒၣ် တၢ်သးဘၣ်အၢတမံၤလၢကစၢ်ယွၤအမဲာ်ညါ. ပမ့ၢ်ကွၢ်လၢလံာ်တၢ်ကတိၤဒိအဆၢဒိၣ် 16 အဆၢဖိ 5 ဖဲန့ၣ်တဲဘၣ်ပှၤလၢ ယွၤသးဘၣ်အၢကယဲၢ်ပှၤလၢအပာ်ထီၣ်ထီအသးကိးဂၤဒဲးလီၤ. စုဟံးဃာ်စုဘၣ်ဆၣ် တပူၤဖျဲးဒီးတၢ်ဒဲးဘးဘၣ်နီၤ. ပမ့ၢ်ကွၢ်ဝဲဒၣ်လၢမုၢ်မဆါတနံၤအံၤမ့ၢ်နီၤ လၢတၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢတၢ်သးခုကစီၣ်အပူၤမ့ၢ်ဂ့ၤန့ၣ် တၢ်ပာ်ထီၣ်ထီသးလၢတၢ်စုလီၢ်ခီၣ်ခိၣ်အဖီခိၣ်န့ၣ် အိၣ်စ့ၢ်ကီးဒံးဝဲဒၣ်တနီၤမ့ၢ်နီၤ. ခီဖျိလၢတၢ်သ့ၣ်တဖၣ်အံၤအဃိန့ၣ် ပကထံၣ်ဘၣ်ဝဲဒၣ်လၢတၢ်လီၤမုၢ်လီၤဖးသ့ၣ်တဖၣ်အိၣ်ဒီး တၢ်စံးလီၤစှၤလီၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ပဝဲ ကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီးမ့ၢ်နီၤ လၢပတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, လၢကစၢ်ယွၤတၢ်ဖံးတၢ်မၤအပူၤမ့ၢ်ဂ့ၤန့ၣ်နီၤ ပပာ်ထီၣ်ထီပသးတသ့ဘၣ်. ပမ့ၢ်ပာ်ထီၣ်ထီဘၣ်ဖုးပသးန့ၣ်နီၤ ကစၢ်ယွၤအသးစီဆှံန့ၣ်အိၣ်ဒီးပှၤတသ့ဘၣ်န့ၣ် ပကဘၣ်သ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်ဒၤနံးယ့လးအပူၤန့ၣ် ပကထံၣ်ဘၣ်ဝဲဒၣ် စီၤပၤနဘူၤခၣ်နံစၢ်မ့ၢ်နီၤ အဝဲတၢ်အိၣ်မူန့ၣ် အဝဲမ့ၢ်ဝဲဒၣ်စီၤပၤတဂၤလၢ ပၢဘၣ်ဝဲဒၣ် ဘီမုၢ်မ့ၢ်နီၤ, ပၢဘၣ်ဝဲဒၣ်ဘီမုၢ်အဃိန့ၣ် အဝဲပာ်ကဖၢလၢဘၣ်အသးဒီး အဝဲတဲဝဲဒၣ်လၢ ဘၤဘူၤလိၣ်န့ၣ်နီၤ မ့ၢ်ယတ့အီၤမ့ၢ်နီၤ, ဒီးပမ့ၢ်ဘၣ်ကွၢ်ဝဲဒၣ်န့ၣ် ခီဖျိလၢအဝဲပာ်ကဖၢလၢအသးဒီးပာ်ထီၣ်ထီအသးအဃိန့ၣ် ပသ့ၣ်ညါဘၣ်ဝဲလၢ အဝဲအဆူၣ်သ့ၣ်တဖၣ်န့ၣ် ဒိၣ်ထီၣ်မ့ၢ်နီၤ, ဒီးအစုမဲာ်ခီၣ်မဲာ်သ့ၣ်တဖၣ်န့ၣ်ထီထီၣ်ဒီး အဝဲကဘၣ်အီၣ်ဝဲဒၣ်တပံာ်ဒ်ဆၣ်ဖိကီၢ်ဖိမ့ၢ်နီၤ, အဝဲန့ၣ်ပကထံၣ်ဘၣ်ဝဲဒၣ်. အဃိသတးန့ၣ် ပကဘၣ်သ့ၣ်ညါဝဲဒၣ်မ့ၢ်နီၤ ပကဘၣ်သ့ၣ်ညါဝဲဒၣ် မ့တမ့ၢ်လၢကစၢ်ယွၤန့ၣ် ပမၤတၢ်မနုၤမးတသ့ဘၣ်. အဃိသတးန့ၣ် ပဝဲဒၣ်ပှၤကညီန့ၣ် ပပာ်ထီၣ်ထီပသးတသ့လၢၤတက့ၢ်ဘၣ်မ့ၢ်နီၤ, ပပာ်ထီၣ်ထီပသးလၢအလီၢ်တအိၣ်ဘၣ်. ပမ့ၢ်ကွၢ်လၢ လံာ်မၤလကံအဆၢဒိၣ် 4 အဆၢဖိ 1 ဖဲန့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, ကွၢ်ကွၢ်, တၢ်လၢမုၢ်တနံၤန့ၣ်ဟဲဝဲလီၤ. ကအီၣ်တၢ်ဒ်ဖးကပူၤအသိးန့ၣ်ဒီး ကယဲၢ်ပှၤလၢအပာ်ထီၣ်ထီအသးဒီး ကယဲၢ်ပှၤလၢအမၤတၢ်တတီတလိၤကိးဂၤဒဲးန့ၣ် ကကဲထီၣ်လီၢ်ကမူၣ်ဒီး မုၢ်တနံၤလၢအဟဲဝဲန့ၣ် ကဆူးထီၣ်ကွံာ်အီၤလီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲ, တၢ်ဂံၢ်မ့ၢ်ဂ့ၤ, တၢ်ဒ့မ့ၢ်ဂ့ၤ, တပာ်လီၤတဲာ်ဘၣ်လၢအဂီၢ်ဘၣ်. ပသ့ၣ်ညါဘၣ်လၢတၢ်လၢတၢ်ပာ်ထီၣ်ထီသးန့ၣ် မ့ၢ်ဝဲဒၣ် တၢ်လီၤပျံၤလီၤဖုးဖးဒိၣ်တမံၤစ့ၢ်ကီးန့ၣ်လီၤ. ယအဲၣ်ဒိးတဲဒၣ်လၢယသဝီတဖျၢၣ်ပူၤမ့ၢ်နီၤ, မုၢ်ဂၤအိၣ်ဝဲဒၣ်တဂၤ, မုၢ်ဂၤတဂၤန့ၣ် အဝဲမ့ၢ်ပှၤလၢပာ်ထီၣ်ထီသးမ့ၢ်နီၤ, ပာ်ထီၣ်ထီသးတုၤဖျိလၢအသံတစုမ့ၢ်နီၤ. အဝဲန့ၣ် ဒ်လဲၣ်န့ၣ် အဝဲန့ၣ်အိၣ်ဒီးအဖိမုၣ်ဖိခွါသ့ၣ်တဖၣ်မ့ၢ်နီၤ. ဖဲန့ၣ်န့ၣ် အဖိမုၣ်ဖိခွါသ့ၣ်တဖၣ်န့ၣ် ဆီဟံၣ်ဆီဃီဖဲန့ၣ်န့ၣ် တၢ်လၢပှၤဆီဟံၣ်ဆီဃီဘၣ်ဒ်န့ၣ် ပှၤကဘၣ်အိၣ်တဂၤဟံၣ်တဂၤဟံၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်တဒုးအိၣ်လီၤဖးအဖိသ့ၣ်တဖၣ် မၢအဖိသ့ၣ်တဖၣ်တၢ်အိၣ်ဒီးကိးဂၤဒဲးမ့ၢ်နီၤ. ဆီဟံၣ်ဆီဃီနာ်က့ကဘၣ်အိၣ်ဒီးကိးဂၤဒဲးလီၤ. ဘၣ်ဖဲန့ၣ်န့ၣ် အဝဲန့ၣ်ခီဖျိလၢ တဆီၣ်လီၤသးဘၣ်, ထီဘိဒီးထီဘိန့ၣ် ပာ်ထီၣ်ထီသးအဃိသတးန့ၣ် အမၤသ့ၣ်ဆၢလၢအတၢ်အိၣ်ဒီးဂီၤန့ၣ် တတဲနီတဂၤဘၣ်မ့ၢ်နီၤ, အ့ၣ်လိာ်အသးလီၤ. ဒီးဒ်န့ၣ်အသိးလီၤ အဒိၣ်လၢ အန့ၣ်အဲၣ်ဒီးအဝဲ အဖိမုၣ်အဝၤသ့ၣ်တဖၣ်လၢတတဲလိာ်သးဘၣ်, မ့ၢ်လဲၤအိၣ်သကိးဝဲ မ့ၢ်လဲၤအိၣ်ဒီးဂီၤ တစိၢ်တလီၢ်ဖိစ့ၢ်ကီး တစိၢ်တလီၢ်ဖိစ့ၢ်ကီးန့ၣ် အ့ၣ်လိာ်အသးမ့ၢ်နီၤ. အဃိသတးန့ၣ် အဝဲပာ်ထီၣ်ထီသးဒီး လၢခံန့ၣ် အဝဲပာ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆါတခါမ့ၢ်နီၤ. ဒီးအဝဲတၢ်ဆါန့ၣ်စိာ်လီၤ. ဘၣ်ဆၣ်သနာ်က့န့ၣ် လၢအကျါန့ၣ် မဲာ်ချံတၢ်ဆါတခါမ့ၢ်နီၤ. ဒီးအဝဲဟဲဒိးပျးဝဲဒၣ်သးလၢတီအူမ့ၢ်နီၤ. ဟဲဒိးပျးသးလၢတီအူဘီဒ်န့ၣ် သရၣ်တဲအီၤလၢနမဲာ်ချံန့ၣ်နီၤ တလိၣ်နကွဲးမ့ၢ်နီၤ, တလိၣ်နကွဲးဘၣ်, တဘၣ်တၢ်နီတမံၤဘၣ်မ့ၢ်နီၤ. ဒီးဖဲန့ၣ် အဝဲက့ၤလၢဟံၣ်ဘီဒ်န့ၣ် အဝဲပာ်လီၤသးလၢကလဲၤပျးအမဲာ်ချံလၢ ဘ့ဒီသရၣ်အအိၣ်မ့ၢ်နီၤ. ဒီးဖဲန့ၣ်န့ၣ် အဝဲသ့ၣ်ညါဝဲဒၣ်လၢဘ့ဒီသရၣ်န့ၣ်အိၣ်ဖျဲၣ်ဒ်တသ့ၣ်ညါဘၣ်, အဝဲလဲၤပျးဝဲဒၣ်, လဲၤပျးဝဲဒၣ်သးဘီဒ်န့ၣ် လၢခံန့ၣ် ဘ့ဒီသရၣ်န့ၣ် ယနၢ်ဟူလၢ ပှၤကွဲးန့ၢ်အမဲာ်ချံမ့ၢ်နီၤ. ပှၤကွဲးန့ၢ်အမဲာ်ချံဘီဒ်န့ၣ် ဟဲက့ၤဘီဒ်န့ၣ် အမဲာ်ချံတဖျၢၣ်န့ၣ် အတၢ်စံၣ်တပျ့ၤဘၣ်မ့ၢ်နီၤ. ဒီးလၢခံန့ၣ်ထံၣ်ဘၣ်လၢ မုၢ်ဂၤတဂၤန့ၣ် အမဲာ်ချံန့ၣ် ပကတဲလၢဝါဃးအံၤမ့ၢ်နီၤ, အမဲာ်ချံန့ၣ်ဘျီၣ်ဝဲဒၣ်မ့ၢ်နီၤ, တခီမ့ၢ်နီၤ. ဒီးဖဲန့ၣ်န့ၣ် ထံၣ်ဘၣ်ဝဲဒၣ်လၢအဝဲ အီၣ်တၢ်တကဲတနုာ်လၢၤဘီဒ်န့ၣ် သံကွံာ်ဝဲဒၣ်မ့ၢ်နီၤ. အဝဲထံၣ်ဘၣ်လၢအဝဲပာ်ထီၣ်ထီသးတခါန့ၣ် တုၤလၢအသံဒၣ်လဲာ်န့ၣ် တဆီၣ်လီၤဝဲဒၣ်မ့ၢ်နီၤ. အဝဲအဃိသတးန့ၣ် ပသ့ၣ်ညါဘၣ်လၢ ပမ့ၢ်ဆိကမိၣ်ဒိၣ်လီၤပသးမ့ၢ်နီၤ, ပမ့ၢ်ဆိကမိၣ်ဒိၣ်လီၤပသးဒီး ပမ့ၢ်ပာ်ထီၣ်ထီဘၣ်ပသးန့ၣ် ကစၢ်ယွၤန့ၣ် ကလဲၤသဒၣ်ပှၤ, ဒီးကစၢ်ယွၤန့ၣ် ကဃၣ်ဒိချၢသးစ့ၢ်ကီးန့ၣ်လီၤ. ဒီးခံဘီတဘီန့ၣ် ခီဖျိလၢတၢ်ဒိကနၣ်တအိၣ်အဃိန့ၣ် ယွၤဃၣ်ဒိချၢသးမ့ၢ်နီၤ. ခီဖျိလၢတၢ်ဒိကနၣ်တအိၣ်အဃိန့ၣ် ယွၤဃၣ်ဒိချၢသး. တၢ်ဒိကနၣ်န့ၣ်နီၤ မ့ၢ်စ့ၢ်ကီးတၢ်ကါဒိၣ်တမံၤလၢ ပဝဲဒၣ်ပှၤခရံာ်ဖိသ့ၣ်တဖၣ်တၢ်မူပူၤစ့ၢ်ကီးန့ၣ်လီၤ. ကစၢ်ယွၤန့ၣ်နီၤ အဝဲအဲၣ်ဒိးဝဲဒၣ်လၢအဖိသ့ၣ်တဖၣ်န့ၣ် ကဒိကနၣ်ကလုၢ်မ့ၢ်နီၤ, ဒီးကမၤထွဲဝဲစ့ၢ်ကီးအတၢ်မၤလိာ်သ့ၣ်တဖၣ်အခံလီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢဖိသ့ၣ်တဖၣ်န့ၣ်နီၤ တဒိကနၣ်ကလုၢ်လီၤ တလူၤပိာ်ထွဲဝဲဒၣ်တၢ်မၤလိာ်သ့ၣ်တဖၣ်အခံဘၣ်အဃိန့ၣ် ကစၢ်ယွၤန့ၣ် ဃၣ်ဒိချၢဝဲဒၣ်အသးန့ၣ်လီၤ. ပမ့ၢ်ကွၢ်လၢလံာ် 1 ၡမူၤအ့လး အဆၢဖးဒိၣ် 15 အပူၤဖဲန့ၣ် ပကထံၣ်ဘၣ်ဝဲဒၣ် စီၤစီလူးမ့ၢ်နီၤ, စီၤစီလူးအတၢ်အိၣ်မူ, တၢ်လၢစီၤစီလူးန့ၣ် ကစၢ်ယွၤအကလုၢ်ဘၣ်အီၤလၢအဝဲကဘၣ်လဲၤဒုးဝဲဒၣ် ပှၤအမလ့းဖိသ့ၣ်တဖၣ်မ့ၢ်နီၤ. ဖဲန့ၣ်န့ၣ် အဝဲကစၢ်ယွၤမၢလီၤအီၤလၢကဘၣ်မၤဟးဂီၤဝဲဒၣ်တၢ်ခဲလၢာ်လီၤ. ဘၣ်ဆၣ်တဘၣ်ဟဲက့ၤစိာ်အဟံးန့ၢ်ဝဲဒၣ်တၢ်နီတမံၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢစီၤစီလူးတခီန့ၣ် အဝဲတကနၣ်ဝဲဘၣ်. အဝဲန့ၣ်တမၤသံဝဲဒၣ်ပှၤအမလ့းဖိအစီၤပၤစီၤအကးဘၣ်. အမဲာ်ညါန့ၣ် ဆၣ်ဖိကီၢ်ဖိလၢအဂ့ၤသ့ၣ်တဖၣ်စ့ၢ်ကီးန့ၣ် အဝဲတမၤဟးဂီၤကွံာ်ဝဲဘၣ်မ့ၢ်နီၤ. အဃိန့ၣ်လၢတၢ်ဂ့ၢ်တမံၤအံၤအဃိန့ၣ် ကစၢ်ယွၤန့ၣ် ကအုကစွါထီၣ်ဒီးပီၢ်ယၢ်လီၤဘၣ်အသးမ့ၢ်နီၤ. အဝဲတဲဒၣ်လၢခီဖျိလၢယဃုထၢဘၣ်ဝဲဒၣ်စီၤစီလူးလၢစီၤပၤလီၢ်အဃိန့ၣ် ယပီၢ်ယၢ်လီၤဘၣ်ယသးလီၤ. အဃိန့ၣ် ပမ့ၢ်ကွၢ်ဝဲဒၣ် စီၤစီလူးဝဲအံၤန့ၣ် ခီဖျိလၢအဝဲပာ်တ့ၢ်ဝဲဒၣ်ကစၢ်ယွၤ ဒီးတဒိကနၣ်ပိာ်ထွဲဝဲဒၣ်ကစၢ်ယွၤအတၢ်မၤလိာ်ဘၣ်န့ၣ် အဝဲပကထံၣ်ဘၣ်ဝဲဒၣ် ဒ်န့ၣ်အသိး ပကထံၣ်ဘၣ်စ့ၢ်ကီးဝဲဒၣ် ပကကွၢ်စ့ၢ်ကီးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်မ့ၢ်နီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်မၤတၢ်အၢဒိၣ်န့ၢ်ဒံးပှၤတခီဘီမုၢ်ဖိ, ဒီးအဝဲသ့ၣ်တဖၣ်မၤတၢ်အၢလၢတၢ်ကိးကပၤဒဲးမ့ၢ်နီၤ. အဃိသတးန့ၣ် ကစၢ်ယွၤန့ၣ် စံးဘၣ်ဝဲဒၣ်ယွၤအပှၤမုၣ် ဖဲဝံယံးရမံယၤအဆၢဖးဒိၣ် 18 အဆၢဖိ 8 ဖဲန့ၣ်တဲဒၣ်, ဒ်ကပံာ်အိၣ်ဝဲလၢပှၤတ့သပၢၤအစုပူၤအသိးန့ၣ် သုအိၣ်လၢယစုပူၤဒ်န့ၣ်အသိးလီၤ. သုမ့ၢ်ဟဲက့ၤလၢတၢ်အၢန့ၣ်ဒီး ယကပီၢ်ယၢ်လီၤက့ၤယသးလၢတၢ်အၢ လၢယကမၤယတိာ်လၢသုဂီၢ်န့ၣ်လီၤ. အဃိန့ၣ်ကစၢ်ယွၤန့ၣ် အဲၣ်ဒိးဝဲဒၣ်လၢပကဘၣ်အိၣ်မူဒိကနၣ်စ့ၢ်ကီးအကလုၢ်န့ၣ်လီၤ. ပဝဲသ့ၣ်တဖၣ်တဘျီတခီၣ်န့ၣ် ပတၢ်အိၣ်မူန့ၣ် ပကဘၣ်ဒိကနၣ်ဝဲဒၣ်ကစၢ်ယွၤကလုၢ်ဒီး အိၣ်မူဒ်ကစၢ်ယွၤတၢ်ဘၣ်သးအဂီၢ်န့ၣ် ပအိၣ်မူဒၣ်လၢတၢ်ပာ်ထီၣ်ထီသးအဖီခိၣ်မ့ၢ်နီၤ. ဒ်န့ၣ်အသိး ပကဘၣ်ဒိကနၣ်ဝဲဒၣ်ကစၢ်ယွၤတၢ်မၤအလိၤအဂီၢ်န့ၣ် ပပာ်ဒိၣ်ဝဲဒၣ်ပှၤကညီအတၢ်သိၣ်တၢ်သီသ့ၣ်တဖၣ်, ဒ်န့ၣ်အသိး ပကဘၣ်ပာ်ဒိၣ်ဝဲဒၣ်ကစၢ်ယွၤအလီၢ်န့ၣ် ပပာ်တီပာ်လိၤလီၤဝဲဒၣ်ပှၤကညီမ့ၢ်နီၤ. အဃိသတးန့ၣ် တၢ်အိၣ်မူသ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးဘၣ်. အမဲာ်ညါန့ၣ်ဒီး ပမ့ၢ်ပှၤသ့ၣ်တဖၣ်လၢ မ့ၢ်တဒိကနၣ်ဘၣ်ကစၢ်ယွၤကလုၢ်ဘၣ်န့ၣ်ဒီး ကစၢ်ယွၤန့ၣ် ကဃၣ်ဒူချၢကွံာ်စ့ၢ်ကီးဝဲဒၣ်အသးန့ၣ်လီၤ. ဒီးသၢဘီတဘီန့ၣ် ခီဖျိလၢတၢ်သးကွံအဃိ ယွၤဃၣ်ဒူချၢအသးမ့ၢ်နီၤ. ခီဖျိလၢတၢ်သးကွံအဃိန့ၣ် ယွၤဃၣ်ဒူချၢအသးမ့ၢ်နီၤ. တၢ်လၢတၢ်သးကွံစ့ၢ်ကီးန့ၣ် ပမ့ၢ်ကွၢ်န့ၣ် အိၣ်ဝဲဒၣ်လၢပှၤကညီကိးဒံနီၢ်ဂၤဒဲးအသးကံၢ်ပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်သးကွံန့ၣ် မ့ၢ်အါတလၢခၢၣ်န့ၣ်မ့ၢ်နီၤ ဆှၢပှၤလၢတၢ်ဟးဂူာ်ဟးဂီၤသ့ဝဲဒၣ်မ့ၢ်နီၤ. တဘျီန့ၣ်ဒီး တဲဒၣ်ပိာ်မုၣ်သးစၢ်ဖိအိၣ်ဝဲဒၣ်တဂၤမ့ၢ်နီၤ. အဝဲန့ၣ်ဒီး အိၣ်ဒီးတၢ်အဲၣ်တီပိာ်ခွါတဂၤမ့ၢ်နီၤ. တၢ်အဲၣ်တီပိာ်ခွါတဂၤန့ၣ် အဝဲသးကွံဘၣ်ဝဲဒၣ်တၢ်အဲၣ်တီပိာ်မုၣ်မ့ၢ်နီၤ, ဒီးအဲၣ်ဘၣ်ဝဲဒၣ်မ့ၢ်နီၤ, တုၤဒၣ်လဲာ်လၢခံန့ၣ်မ့ၢ်နီၤ, ပိာ်မုၣ်သးစၢ်ဖိဝဲန့ၣ် အတၢ်ပာ်တ့ၢ်ကွံာ်အီၤဒီးအတၢ်ဟံးအဝၤမ့ၢ်နီၤ, ဒီးပထံၣ်ဘၣ်ဝဲဒၣ်လၢပိာ်ခွါသးစၢ်ဖိဝဲန့ၣ် ခီဖျိလၢတၢ်သးကွံဘၣ်ဝဲဒၣ်ပိာ်မုၣ်ဖိဝဲန့ၣ်နီၤ ပျုၢ်မ့ၢ်နီၤ. ဘျုးဘၣ်မးအသးန့ၣ်လီၤ. အဃိသတးပမ့ၢ်ကွၢ်ဝဲဒၣ်တၢ်လၢတၢ်သးကွံန့ၣ် တၢ်သးကွံအါတလၢန့ၣ်တဂ့ၤဘၣ်မ့ၢ်နီၤ. တၢ်သးကွံန့ၣ် ပကဘၣ်ပၢၤအီၤလၢပသး ဒီးပကဘၣ်အိၣ်မူစ့ၢ်ကီးဒၣ်လၢကစၢ်ယွၤအတၢ်ဘၣ်သးအဖီလာ်စ့ၢ်ကီးန့ၣ်လီၤ. တၢ်သူၣ်လီသးကွံန့ၣ် မ့ၢ်စ့ၢ်ကီးဝဲဒၣ်မုၣ်ကီၤလံၢ်အစုကဝဲၤတခါမ့ၢ်နီၤ လၢကထုးလီၤဖးပှၤဒီးကစၢ်ယွၤစ့ၢ်ကီးန့ၣ်လီၤ. လၢတၢ်ဂ့ၢ်တမံၤအံၤအဖီခိၣ်န့ၣ်နီၤ ပကဘၣ်ပာ်သူၣ်ပာ်သးစ့ၢ်ကီး လၢပဝဲခရံာ်ဖိသ့ၣ်တဖၣ်အဂီၢ်န့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ မုၢ်မဆါတနံၤညါအံၤမ့ၢ်နီၤ လၢတၢ်အိၣ်ဖှိၣ်တနီၤ ဒီးလၢတၢ်မၢလီၤတနီၤန့ၣ် တၢ်ကီတၢ်ခဲအဒိၣ်ကတၢၢ်အိၣ်ဝဲဒၣ်တမံၤမ့ၢ်နီၤ မ့ၢ်ဝဲဒၣ် တၢ်တၤကျိၣ်တၤစ့ဒီး တၢ်ထိဆဲ တၢ်ထိတၢ်ခံဖျၢၣ်သၢဖျၢၣ်သ့ၣ်တဖၣ်မ့ၢ်နီၤ အဝဲန့ၣ်မ့ၢ်တၢ်ကီတၢ်ခဲဖးဒိၣ်လီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်ဝဲဒၣ်တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်သးကွံဒၣ်စ့လၢ အတကဲဘျုးကဲဖှိၣ်သ့ၣ်တဖၣ်မ့ၢ်နီၤ ဒီးမ့ၢ်စ့ၢ်ကီးဝဲဒၣ် တၢ်သးဟ့ဝဲဒၣ်လၢကစၢ်ယွၤအမဲာ်ညါမ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်ဝဲဒၣ်လၢ ဖိအါဒံအါဂၤသ့ၣ်တဖၣ်န့ၣ် မ့ၢ်နီၤ တဒိကနၣ်ဝဲဒၣ်ကစၢ်ယွၤကလုၢ်အမဲာ်ညါန့ၣ် အဝဲသ့ၣ်လူၤထွဲပိာ်ထွဲဒၣ် မုၣ်ကီၤလံၢ်အတၢ်ဆီၣ်ခံမၤနၢၤအီၤသ့ၣ်တဖၣ်အံၤအဃိန့ၣ် မ့ၢ်ဝဲဒၣ်တၢ်သးတမုာ်စ့ၢ်ကီးလၢကစၢ်ယွၤအမဲာ်ညါန့ၣ်လီၤ. ပမ့ၢ်ကွၢ်ဝဲဒၣ်လၢ လံာ် 1 ယိၤဟၣ် အဆၢဒိၣ် 2 အဆၢဖိ 15 ဖဲန့ၣ် ပာ်ဖျါဝဲဒၣ်လၢ အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤနီၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီး ပၢ်အတၢ်အဲၣ်တအိၣ်ဘၣ်လၢအပူၤဘၣ်နီၤ. အဃိသတးန့ၣ် တၢ်သးကွံန့ၣ်အါတလၢန့ၣ်နီၤ တမ့ၢ်တၢ်လၢအဂ့ၤဘၣ်န့ၣ် ပကဘၣ်သ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်စီၤပၤစီၤၡလိၤမိၣ်န့ၣ်နီၤ အဝဲမ့ၢ်ပှၤတဂၤလၢဘၣ်ဆိၣ်ဂ့ၤလၢကစၢ်ယွၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲအမါန့ၣ်အါ အမါအါန့ၣ် ဒီးအမါသ့ၣ်တဖၣ်န့ၣ် အိၣ်စ့ၢ်ကီးဒီးကလုာ်ဂၤမုၣ်သ့ၣ်တဖၣ်ဖိမုၣ်မ့ၢ်နီၤ. ဒီးအဝဲပိာ်ထွဲစ့ၢ်ကီးဝဲဒၣ်ကလုာ်ဂၤအတၢ်ဘူၣ်တၢ်ဘါအခံ ဒီးအဝဲမၤထွဲဒၣ်အဃိသတးန့ၣ် ကစၢ်ယွၤလဲၤသဒၣ်အီၤ. ဒ်န့ၣ်အသိးပကထံၣ်ဘၣ်ဝဲဒၣ်စီၤၡံၣ်စိၤအတၢ်အိၣ်မူစ့ၢ်ကီးလီၤ. အဝဲမ့ၢ်ဝဲဒၣ်ပှၤယွၤပှၤဃုထၢတဂၤသနာ်က့န့ၣ် ခီဖျိလၢအဝဲသူၣ်လီသးကွံဘၣ်ဝဲဒၣ် ပှၤဖလ့ၡသးမုၣ်လၢအမ့ၢ်ဝဲဒၣ်နီၢ်ဒလံလါအဃိန့ၣ် အဝဲလဲၤကပာ်ဝဲဒၣ်ကစၢ်ယွၤတၢ်သိၣ်တၢ်သီ ဒီးလဲၤဟံးန့ၢ်ဝဲဒၣ်ကလုာ်ဂၤမုၣ်အဃိန့ၣ် ကစၢ်ယွၤလဲၤသဒၣ်ကွံာ်စ့ၢ်ကီးအီၤဒီး ပမ့ၢ်ကွၢ်မ့ၢ်နီၤ အဝဲအမဲာ်ချံန့ၣ်ဘၣ်တၢ်အူခွဲးထီၣ်ကွံာ်အီၤ ဒီးအဝဲလၢခံကတၢၢ်န့ၣ် အဝဲကဘၣ်သံကွံာ်ဝဲဒၣ်လၢ ပှၤဖလ့ၡသးဖိသ့ၣ်တဖၣ်အကျါန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီးကဒီးဝဲဒၣ် စီၤအၤကၣ်မ့ၢ်နီၤ. စီၤအၤကၣ်အနီၢ်ကစၢ်ဒၣ်ဝဲန့ၣ် အဝဲသူၣ်လီသးကွံဒၣ် စ့ဘၤဘူၤလိၣ်တဘ့ၣ်မ့ၢ်နီၤ. ဒီးဖဲန့ၣ်န့ၣ် သူၣ်လီသးကွံစ့ၢ်ကီးဝဲဒၣ် စ့ၡၤက့လး 200 ထူတဘိအဃိသတးန့ၣ် အဝဲဒီးအပှၤဟံၣ်ဖိန့ၣ် ကဘၣ်တုၤဝဲဒၣ်ဆူတၢ်ဟးဂူာ်ဟးဂီၤစ့ၢ်ကီးန့ၣ်လီၤ. ဒီးယနီၢ်ကစၢ်ဒၣ်ယဲမ့ၢ်နီၤ ယစံးဘျုးကစၢ်ယွၤဒိၣ်မးလၢ ဒုးလဲၤခီဖျိယၤလၢတၢ်လဲၤခီဖျိသ့ၣ်တဖၣ်အကျါမ့ၢ်နီၤ, တၢ်လဲၤခီဖျိသ့ၣ်တဖၣ်အကျါလၢဘၣ်ဃးဒီးတၢ်ဒုးတၢ်ယၤတခါအံၤမ့ၢ်နီၤ. ဘၣ်မနုၤလဲၣ်န့ၣ် လၢပအိၣ်ပဟံၣ်ဖိဃီဖိန့ၣ် လၢတချုးလၢတၢ်ဒုးတၢ်ယၤ တကဲထီၣ်ဒံးအသးဆၢကတီၢ်ခါန့ၣ် ပတၢ်သူၣ်လီသးကွံမ့ၢ်နီၤ, ဖဲန့ၣ်ပဟံၣ်န့ၣ် ပတဲပလီကီစၢ်ကဲၣ်တခိၣ်, ဒီးဖဲန့ၣ်ပပှ့ၤစၢ်ကဲၣ်တခိၣ်, ဒီးလၢခံဒီး ပတဲလၢနွါန့ၣ် မံအလီၢ်ဆံးတပံးအဃိသတးန့ၣ် ပဘှီထီၣ်န့ၢ်ဒီးအဒဲလၢအအိၣ်မ့ၢ်နီၤ ဒီးလၢဝါ, ဒီးဝံၤဘီဒ်န့ၣ် ပတဲဒီးပအ့ၣ်ဒၣ်န့ၣ်စံးတပံးဘၣ် ပဘှီထီၣ်ဒီးအ့ၣ်ဒၣ်လၢတၢၢ်မ့ၢ်နီၤ, အိၣ်ဖိတဖျၢၣ်, ဒီးပဘှီထီၣ်ဝံၤလၢတၢ်ဒုးကဲထီၣ်သးမ့ၢ်နီၤ, တၢ်ဒုးကဲထီၣ်သးဘီဒ်ပဃ့ၢ်မ့ၢ်နီၤ, ပဃ့ၢ်ဘီတၢ်သ့ၣ်တဖၣ်န့ၣ် မၤသးဒ်သိးလၢ ပပာ်ယံၤအီၤမ့ၢ်နီၤ, ပပာ်ယံၤအီၤဘီဒ်န့ၣ် မၤသးလၢခဲအံၤစိၤပအိၣ်ယံၤဒီးပဟံၣ်ခံနံၣ်လံအဃိသတးန့ၣ် ပအိၣ်လၢပှၢ်ပူၤ ဒီးပအိၣ်လၢဒဲပူၤလီၤ. ဘၣ်ဆၣ်သနာ်က့တၢ်သ့ၣ်တဖၣ်အံၤလၢအိၣ်တ့ၢ်လၢဒူသဝီသ့ၣ်တဖၣ်အံၤလၢဟံၣ်ဃီတၢ်မနုၤသ့ၣ်တဖၣ်န့ၣ် မၤသးလၢပတသးလီလၢၤဘၣ်မ့ၢ်နီၤ, ပတၢ်သူၣ်လီသးကွံသ့ၣ်တဖၣ်စှၤလီၤကွံာ်ဝဲဒၣ် ခီဖျိလၢကစၢ်ယွၤ ပလဲၤခီဖျိဘၣ်ဝဲဒၣ်တၢ်ဒုးတၢ်ယၤသ့ၣ်တဖၣ်အံၤအဃိန့ၣ် တၢ်သူၣ်လီသးကွံသ့ၣ်တဖၣ်စှၤလီၤက့ၤဝဲဒၣ်တစဲးမ့ၢ်နီၤ. ပတဲပမ့ၢ်အိၣ်ဘၣ်လၢဒဲပူၤဘၣ်ဆၣ်သနာ်က့န့ၣ် ပမ့ၢ်အီၣ်ဘၣ်အီဘၣ်ဂ့ၤဘၣ်န့ၣ် ပစံးတၢ်ဘျုးမ့ၢ်နီၤ, ပစံးဘျုးကစၢ်ယွၤဖးဒိၣ်လီၤ. အဃိသတးန့ၣ် လၢတၢ်လဲၤခီဖျိတခါတခါအဖီခိၣ်န့ၣ်မ့ၢ်နီၤ ပကလၢၢ်ဘၣ်ဝဲဒၣ်လၢပဘူၣ်ထီၣ်ဒီးကစၢ်ယွၤမ့ၢ်နီၤ, ပရ့လိာ်မုာ်လိာ်ဘၣ်ပသးအါထီၣ်ဒီးကစၢ်ယွၤန့ၣ်လီၤ. ပမ့ၢ်ကွၢ်လၢလံာ်ယၤကိာ်အဆၢဒိၣ် 1 အဆၢဖိ 15 ဖဲန့ၣ်တဲဘၣ်ပှၤလၢ တၢ်သးကွံန့ၣ်နီၤ ဒၢထီၣ်ဝဲဒၣ်တၢ်ဒဲးဘး, ဒီးတၢ်ဒဲးဘးန့ၣ်နီၤ လၢထီၣ်ပှဲၤထီၣ်ဒီးဆံးစၢ်တၢ်သံန့ၣ်လီၤ. အဃိသတးန့ၣ်ဒီး လၢမုၢ်ဂီၤကတီၢ်နၣ်ရံၣ်အံၤ တၢ်ဂ့ၢ်သ့ၣ်တဖၣ်အံၤအဖီခိၣ်မ့ၢ်နီၤ ပဝဲသ့ၣ်တဖၣ်န့ၣ်နီၤ ပမ့ၢ်မ့ၢ်က့ၤပှၤလၢပီၢ်ယၢ်လီၤက့ၤအသးမ့ၢ်နီၤ ပမ့ၢ်ဟဲက့ၤဝဲဒၣ်ဆူကစၢ်ယွၤအခီၣ်ထံးမဲာ်ညါန့ၣ်နီၤ ကစၢ်ယွၤန့ၣ် ကတူၢ်လိာ်ပှၤသပှၢ်ကတၢၢ်လီၤ. ကစၢ်ယွၤန့ၣ်နီၤ တဃၣ်ဒိချၢအသးဘၣ်နီၤ. ပမိၢ်ပပှၢ်တၢ်ကတိၤတဲဒၣ်လၢ ပပာ်တ့ၢ်ယွၤန့ၣ် ယွၤအိၣ်သ့လီၤနီၤ. ယွၤမ့ၢ်ပာ်တ့ၢ်ပှၤန့ၣ် ပမဲာ်ကဖ့မ့ၢ်နီၤ. ဘၣ်ဆၣ်သနာ်က့န့ၣ်နီၤ ပမ့ၢ်ကွၢ်ဝဲဒၣ်ပပၢ်ကစၢ်ယွၤန့ၣ်နီၤ မ့ၢ်ဝဲဒၣ်ကစၢ်ယွၤတဂၤလၢသးအိၣ်ပှၤလီၤ. အဝဲတစံၣ်ညီၣ်တြီတၢ်ဘၣ်. အဖိသ့ၣ်တဖၣ် အနၢ်မ့ၢ်က့ၣ်မ့ၢ်နီၤ အနၢ်မ့ၢ်က့ၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ မ့ၢ်သ့ၣ်နီၣ်ဒီးဟဲက့ၤဝဲဒၣ်ဆူအပၢ်ခီၣ်ထံးလၢတၢ်ပီၢ်ယၢ်လီၤက့ၤအသးပူၤန့ၣ် အပၢ်န့ၣ်နီၤ ကတူၢ်လိာ်က့ၤဝဲဒၣ်ကိးဂၤဒဲးစ့ၢ်ကီးန့ၣ်လီၤ. အဃိန့ၣ်ဒီး ပကဘၣ်သ့ၣ်နီၣ်က့ၤဝဲဒၣ်ကစၢ်ယွၤလၢအသးအိၣ်ပှၤတဂၤအံၤ ဒီးပကဟဲက့ၤလၢတၢ်ပီၢ်ယၢ်လီၤက့ၤပသး ဒီးပကဟဲက့ၤဆူအအိၣ်တက့ၢ်နီၤ. အန့ၣ်မးဒီးကစၢ်ယွၤန့ၣ် ကတူၢ်လိာ်ပှၤပှဲၤဒီးတၢ်သးခု ဒီးတၢ်မုၢ်လၢ်သီသ့ၣ်တဖၣ်န့ၣ်လီၤ. ဒီးကမၤကတၢၢ်က့ၤအီၤလၢလံာ်စီဆှံဖိတဆၢန့ၣ်လီၤ. ဖျါဝဲဒၣ်ဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 12 ဆၢဖိ 13, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်, ပျံၤယွၤဒီးတူၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်အံၤ, ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.